ပှၤလၢဂ့ၤ, တနံၤညါအံၤ ကီၤလၤဝါ 22 သီ 3 လါဘၣ် 2018, ယၤစီၤမီထူစ့ဒိၣ် ကတဲအံၤသုဘၣ်ဃးတၢ်ကစီၣ်လၢမုၢ်တဂီၤညါန့ၣ်လီၤ. ဒီးတချုးဒ်လၢလဲၤဒ်လၢတၢ်ကစီၣ်ဒံးဘၣ်န့ၣ် အဆိကတၢၢ်သးခုစံးဘျုးဘၣ်ဒီပုၢ်ဝဲၢ် ခိၣ်နၢ်မိၢ်ပၢ်သရၣ်သမါ ကိးဒံနီၢ်ဒဲး လၢကီၢ်ပူၤကီၢ်ဆၢကီၢ်ချၢခဲလၢာ် လၢဒိကနၣ်ဘၣ်ဝဲဒၣ်ယတၢ်ကစီၣ်လၢမုၢ်တဂီၤညါန့ၣ်လီၤ. ဒီးတၢ်ကစီၣ်လၢမုၢ်တဂီၤညါအံၤန့ၣ် တၢ်လၢယကတဲဒုးသ့ၣ်ညါန့ၣ် ဘၣ်ဃးဒီးဝဲဒၣ် ကီၢ်ပယီၤသမ္မတ ဦးထင်ကျော် နိးထွဲထီၣ်က့ၤသးလၢသမ္မတလီၢ် ဘၣ်ဃးဒီးဝဲဒၣ် ဖဲ 21 သီ 3 လါဘၣ် 2018 န့ၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်ပယီၤသမ္မတ ဦးထင်ကျော် န့ၣ် နိးထွဲထီၣ်က့ၤသးလၢသမ္မတအလီၢ် ဒီးဘၣ်မနုၤအဃိလဲၣ် ပမ့ၢ်ဘၣ်ကွၢ်ကဒါက့ၤ အတၢ်နိးထွဲထီၣ်သးလၢသမ္မတအလီၢ်လၢမုၢ်မဆါတနံၤညါအံၤန့ၣ် ဒီးတဘိကျဲပက့ၤကွၢ်ကဒါက့ၤ ပသ့ၣ်ညါဘၣ်လၢ တၢ်အိၣ်ဆူၣ်အိၣ်ချ့ဂ့ၤကစီဒီလီၤ. သနာ်က့န့ၣ် အနိးထွဲထီၣ်က့ၤသးလၢသမ္မတအလီၢ် ဘၣ်မနုၤအဃိလဲၣ် ဃုထီၣ်ဝဲဒၣ်လၢသတင်းမီဒီယာသ့ၣ်တဖၣ်န့ၣ် ဒီးတၢ်အိၣ်ဆူၣ်အိၣ်ချ့ဂ့ၤကစီဒီ ဒီးတနီၤကျါ ပက့ၤကွၢ်ကဒါက့ၤ တၢ်နိးထွဲထီၣ်သးအဂ့ၢ်အကျိၤ ဒီးပမ့ၢ်ဘၣ်ကွၢ်ကဒါအံၤ အကဲထီၣ်ဝဲဒၣ်သမ္မတဒီတကတီၢ်တနံၣ်ခံနံၣ်အတီၢ်ပူၤ အတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် တအိၣ်ဖျါထီၣ်သးနီတမံၤဘၣ်. ဒီးဒ်အဝဲမ့ၢ်ဝဲဒၣ်သမ္မတတဂၤအသိးသနာ်က့န့ၣ် တၢ်တနံၣ်ခံနံၣ်အတီၢ်ပူၤ အမၤတၢ်အလုပ်ပိုင်ခွင့်အာဏာ တၢ်တအိၣ်နီတမံၤဘၣ်. ဒီးပထံၣ်ဒၣ်ထဲတဘိကျဲလၢပှၤဟူးပှၤဂဲၤပှၤဖံးပှၤမၤတၢ် ဒီးလၢ NLD party အကျါန့ၣ်န့ၣ် ဒ်အမ့ၢ်ဝဲဒၣ်သမ္မတတဂၤအသိးသနာ်က့န့ၣ် အဝဲန့ၢ်မၤဝဲဒၣ်တၢ်ခွဲးတၢ်ယာ်တၢ်တအိၣ်တၢ်နီတမံၤဘၣ် လၢကကဲထီၣ်လိၣ်ထီၣ်ဝဲဒၣ်လၢ ထံဖိကီၢ်ဖိ ကဒူဖိသဝီဖိကမျၢၢ်သ့ၣ်တဖၣ်အဂီၢ်, အထံအကီၢ်အဂီၢ် အဖံးမၤတၢ်အတၢ်ခွဲးတၢ်ယာ် တၢ်စိတၢ်ကမီၤ တၢ်တအိၣ်တၢ်နီတမံၤဘၣ်. ဒီးထဲတမံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဒေါ်ဆန်းစုကြည် န့ၣ် ဂုာ်ဟံးန့ၢ်တၢ်စိတၢ်ကမီၤဒီး မၤတၢ်ထဲတဂၤလီၤ. လၢတၢ်န့ၣ်အဃိန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢသမ္မတ ဦးထင်ကျော် န့ၣ် အတၢ်အိၣ်ဆူၣ်အိၣ်ချ့ဂ့ၤကစီဒီလီၤ. ဒီးအဃိန့ၣ် အဝဲနိးထွဲထီၣ်က့ၤသးလၢသမ္မတလီၢ်, ဒီးဘၣ်မနုၤအဃိလဲၣ်န့ၣ် ပက့ၤကွၢ်ကဒါက့ၤ အဝဲဖီၣ်ဝဲဒၣ်သမ္မတတနံၣ်ခံနံၣ်တီၢ်ပူၤန့ၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤ အဝဲန့ၣ် တန့ၢ်မၤဝဲဒၣ် တၢ်ခွဲးတၢ်ယာ်တအိၣ်တၢ်နီတမံၤဘၣ်, တၢ်စိတၢ်ကမီၤလၢကဖံးကမၤတၢ်တအိၣ်တၢ်နီတမံၤဘၣ်. ဒီးအဘူးကတၢၢ် ပမ့ၢ်ဘၣ်ကွၢ်ကဒါက့ၤ အဘူးကတၢၢ်န့ၣ်န့ၣ် ဖဲပူၤကွံာ် Lahu Democratic Party ဒီး မွန်ပြည်သစ်ပါတီ နုာ်လီၤထိဝဲဒၣ် NCA လက်မှတ် န့ၣ်န့ၣ် ဒ်အဝဲမ့ၢ်ဝဲဒၣ်သမ္မတတဂၤအသိးသနာ်က့န့ၣ် တန့ၢ်တဲဘၣ်ဒၣ်တၢ်ခွဲးတၢ်ယာ်လၢတၢ်ရဲၣ်တၢ်ကျဲၤပူၤဝဲန့ၣ် တၢ်နီတမံၤဘၣ်. လၢတၢ်န့ၣ်အဃိသတးန့ၣ်န့ၣ် ပမ့ၢ်ဘၣ်က့ၤကွၢ်ကဒါတဘိကျဲဖဲ တၢ်ရဲၣ်တၢ်ကျဲၤလၢတၢ်မၤဝဲဒၣ် NCA တၢ်ရဲၣ်တၢ်ကျဲၤပူၤန့ၣ်န့ၣ် ကလုာ်ဒူၣ်လၢလဲၤထိလီၤအံၤဝဲဒၣ်စုမုၢ်ကျိၤခံဖု လၢမ့ၢ်ဝဲဒၣ် မွန်ပြည်သစ်ပါတီ ဒီး Lahu Democratic Party န့ၣ် အဝဲန့ၣ် တၢ်ရဲၣ်တၢ်ကျဲၤပှၤလၢအန့ၢ်တဲဒၣ်န့ၣ် အိၣ်ဒီးဝဲဒၣ် ခိၣ်နၢ်ဒိၣ်ထီလၢန့ၢ်တဲဒၣ်သ့ၣ်တဖၣ်န့ၣ် အိၣ်ဒၣ်ထဲလၢ နိုင်ငံတော်အတိုင်ပင်ခံပုဂ္ဂိုလ် ဒေါ်ဆန်းစုကြည် တဂၤဒီး နိုင်ငံတော်ကာကွယ်ရေးဦးစီးချုပ် ဗိုလ်ချုပ်မှူးကြီးမင်းအောင်လှိုင် ထဲခံဂၤဧိၤလီၤ. ဒ်အဝဲမ့ၢ်ဝဲဒၣ်သမ္မတတဂၤအသိးန့ၣ်န့ၣ် တန့ၢ်တဲဘၣ်ဒၣ်တၢ်ခွဲးတၢ်ယာ်တၢ်တအိၣ်တၢ်နီတမံၤဘၣ်. ဒီးလၢအဂီၢ်န့ၣ်န့ၣ် တၢ်ကမၤသးဒ်လဲၣ် လီၤဝဲန့ၣ်န့ၣ် မ့ၢ်တၢ်လီၤမဲာ်ဆှးကျဲဖးဒိၣ်တဘိ ဒ်အဝဲမ့ၢ်ဝဲဒၣ်သမ္မတတဂၤအသိးန့ၣ် စးထီၣ်လၢ NLD ထီၣ်ပၢတၢ်န့ၣ်န့ၣ် အဝဲစးထီၣ်ဟံးထီၣ်ဝဲဒၣ်သမ္မတ ရာထူးဝံၤလီၢ်ခံန့ၣ်န့ၣ် အတန့ၢ်မၤဘၣ်တၢ်နီတမံၤဘၣ်. အဃိသတးန့ၣ် ပှၤန့ၢ်မၤဘၣ်တၢ် ပှၤဂုာ်ဟံးန့ၢ်တၢ်စိတၢ်ကမီၤန့ၣ် မ့ၢ်ဒၣ်ထဲ ဒေါ်ဆန်းစုကြည် တဂၤလီၤ. အဃိသတးန့ၣ်န့ၣ် အဝဲန့ၣ်န့ၣ် ဖျါဝဲဒၣ်ကြၢးလီၤလီၤ. ဒီးအဝဲန့ၣ်န့ၣ် ဒီးတၢ်လၢအဂၤန့ၣ် အိၣ်ဒံးဝဲဒၣ်ဒီဒူၣ်ဒံးလၢအဝဲတန့ၢ်မၤဝဲဒၣ်တၢ်ခွဲးတၢ်ယာ်တအိၣ်တၢ်နီတမံၤဘၣ်န့ၣ်န့ၣ် အိၣ်ဒံးဒီဒူၣ်ဒံး ဒီးပပျးဘိးဘိးတံၢ်တံၢ်ဖဲ ကိၢ်ကိၢ်လၢၤလၢၤ ဒ်သိးပှၤကထံၣ်ပှၤကသ့ၣ်ညါကိးဂၤဒဲးန့ၣ် ဖဲ တၢ်နုာ်လီၤမၤအံၤဝဲဒၣ် တၢ်နုာ်လီၤထိအံၤဝဲဒၣ် NCA စုမုၢ်ကျိၤဖဲအပူၤကွံာ်မဟါတလါန့ၣ် တၢ်မၤသးကိၢ်ကိၢ်လၢၤလၢၤန့ၣ်န့ၣ် အဝဲန့ၣ်န့ၣ် တၢ်ခွဲးတၢ်ယာ်တအိၣ်နီတမံၤလၢ NCA ပူၤဝဲန့ၣ်ဘၣ်. ဒီးတဘိကျဲန့ၣ်န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ဒေါ်ဆန်းစုကြည် အတၢ်လဲၤဝဲဒၣ်လၢ Australia ဒီးဒေါ်ဆန်းစုကြည် အတၢ်လဲၤဝဲဒၣ်လၢ Australia ဖဲအပူၤကွံာ်မဟါတဟါန့ၣ် မ့ၢ်ဘၣ်ကွၢ်ကဒါက့ၤန့ၣ်န့ၣ် လဲၤဝဲဒၣ်လၢ Australia န့ၣ် လဲၤဝဲဒၣ်လၢ ထံကီၢ်ခၢၣ်စးအဃိသတးန့ၣ်လီၤ. ဒီးဘၣ်မနုၤအဃိလဲၣ် တုၤလၢအလဲၤတုၤဝဲဒၣ်လၢ Australia န့ၣ်န့ၣ် ပမ့ၢ်ဘၣ်က့ၤကွၢ် တၢ်လၢပသ့ၣ်ညါဘၣ်တၢ်ဂ့ၢ်တၢ်ကျိၤတမံၤဟီန့ၣ် Australia ရှေ့နေများကောင်စီရုံး ဃ့ထီၣ်ဝဲဒၣ်တၢ်ခွဲးတၢ်ယာ်ဒီး မၢဝဲဒၣ် Australia တရားလွှတ်တော်ရုံးချုပ် ထုးထီၣ်ဝဲဒၣ် ဖမ်းဝရမ်း လၢတၢ်ကဖီၣ်ဝဲဒၣ်ဒေါ်ဆန်းစုကြည်အဂီၢ် ဖဲဒေါ်ဆန်းစုကြည်လဲၤဝဲဒၣ်ဖဲ Australia မဟါတဟါန့ၣ်န့ၣ် တၢ်ကဖီၣ်ဝဲဒၣ်ဒေါ်ဆန်းစုကြည်အဂီၢ်န့ၣ်န့ၣ် ဝဲန့ၣ်န့ၣ် Australia ရှေ့နေများကောင်စီရုံးန့ၣ်န့ၣ် ဃ့ထီၣ်ဝဲဒၣ်လၢ Australia တရားရုံးချုပ်န့ၣ် ဒီးဖဲန့ၣ်န့ၣ် ဘၣ်မနုၤအဃိလၢတၢ်မၢဝဲဒၣ် Australia တရားလွှတ်တော်ရုံးချုပ် ထုးထီၣ်ဝဲဒၣ် ဖမ်းဝရမ်း လၢတၢ်ကဖီၣ်ဝဲဒၣ်ဒေါ်ဆန်းစုကြည်အဂီၢ်လဲၣ်န့ၣ်န့ၣ် ဖဲရခၢၣ်ခီၣ်စဲၣ်ပူၤ ဘၣ်ဃးဒီးဝဲဒၣ် လူမျိုးတုံးသတ်ဖြတ် တၢ်မၤသံဝဲဒၣ်ပှၤကညီဒီဒူၣ်ဒီထၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢ လူမျိုးတုံးသတ်ဖြတ် လၢဆိးဖီၣ်ဝဲဒၣ်ပှၤခွဲးတၢ်ခွဲးတၢ်ယာ်သ့ၣ်တဖၣ်န့ၣ် အဃိသတးန့ၣ်န့ၣ် တၢ်ကဘၣ်ဖီၣ်ဝဲဒၣ်ဒေါ်အောင်ဆန်းစုကြည်အဂီၢ်လၢအဝဲလဲၤဝဲဒၣ်လၢထံဂုၤကီၢ်ဂၤ အဆၢကတီၢ်န့ၣ်, ဒီးဖဲန့ၣ်န့ၣ် တၢ်ဖီၣ်ဝဲဒၣ်ဒေါ်အောင်ဆန်းစုကြည်တန့ၢ်ဘၣ် တသ့ဘၣ်လၢခီဖျိလၢတၢ်မနုၤလဲၣ်န့ၣ်န့ၣ် ဩစတြေးလျ ရှေ့နေများကောင်စီ ယိၤဃ့ထီၣ်ဝဲဒၣ်ဖီခိၣ်န့ၣ်န့ၣ် ဩစတြေးလျ တရားရုံး တရားလွှတ်တော်ရုံးချုပ် က့ၤတဲဒၣ်ဝဲဒၣ် ဩစတြေးလျ ရှေ့နေများကောင်စီ ယိၤလၢ ဖီၣ်တသ့ဘၣ်ခီဖျိလၢ ဒေါ်အောင်ဆန်းစုကြည် အတၢ်ဟဲတဘျီညါန့ၣ် မ့ၢ်လၢ ဟဲဝဲဒၣ်လၢ ထံကီၢ်ခၢၣ်စးအဃိသတးန့ၣ်န့ၣ် မ့မ့ၢ်ဘၣ်ပဟဲဝဲဒၣ်လၢ ဟဲဝဲဒၣ်လၢအပုဂ္ဂိုလ်ရေး ဟဲဝဲဒၣ်လၢအမိသားစု ဟးဝဲဒၣ်လၢထံဂုၤကီၢ်ဂၤယဲန့ၣ် ဒေါ်အောင်ဆန်းစုကြည်န့ၣ် တၢ်ဖီၣ်အီၤပၢ direct လီၤ. အဃိသတးန့ၣ်န့ၣ် မ့ၢ်လၢအဝဲဒၣ်လဲၤဝဲဒၣ်လၢထံကီၢ် တၢ်လိၣ်တၢ်လဲၤဖီခိၣ်သတးန့ၣ်န့ၣ် ဖဲန့ၣ်န့ၣ် တၢ်တဖီၣ်ဘၣ် ဒီးဒေါ်အောင်ဆန်းစုကြည် အတၢ်လဲၤတဘျီန့ၣ်န့ၣ် တၢ်ကဲထီၣ်တလိၣ်ထီၣ်တအိၣ်နီတမံၤဘၣ်ဒီး ဟဲက့ၤဝဲဒၣ်ချ့သဒံးန့ၣ်လီၤနီၤ. အဃိသတးန့ၣ်န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ဒေါ်အောင်ဆန်းစုကြည် အတၢ်ဖံးတၢ်မၤတၢ်ဟူးတၢ်ဂဲၤလၢမုၢ်မဆါတနံၤညါအံၤသ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ် တၢ်လီၤမဲာ်ဆှး လၢဟီၣ်ခိၣ်ဒီဘ့ၣ် တၢ်လီၤမဲာ်ဆှး ဒေါ်အောင်ဆန်းစုကြည် အတၢ်ဖံးတၢ်မၤလၢမုၢ်မဆါတနံၤညါအံၤန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ်န့ၣ် ဒ်အဝဲမ့ၢ်ဝဲဒၣ် ဦးထင်ကျော် မ့ၢ်ဝဲဒၣ်သမ္မတတဂၤအသိးန့ၣ် အဝဲတန့ၢ်ပၢန့ၢ်မၤဝဲဒၣ်တၢ်နီတမံၤဘၣ်. ဒီးက့ၤကွၢ်ကဒါက့ၤတဘိကျဲလၢ ဒေါ်အောင်ဆန်းစုကြည် အတၢ်ဟူးတၢ်ဂဲၤတၢ်ပၢတၢ်ပြးလၢအထီၣ်ပၢတၢ်လၢ NLD လၢမုၢ်မဆါတနံၤညါအံၤစ့ၢ်ကီးန့ၣ်န့ၣ် ကဲထီၣ်ဝဲဒၣ် ဟီၣ်ခိၣ်ဒီဘ့ၣ် ကဲထီၣ်ဝဲဒၣ်တၢ်မဲာ်ဆှးဟီၣ်စးသ့ၣ်တဖၣ် ဒီးသမ္မတ ဦးထင်ကျော် န့ၣ် ဆိကမိၣ်ယိာ်ဝဲဒၣ်တၢ်ဂ့ၢ်သ့ၣ်တဖၣ်တဆီတုၤဘၣ်တဆီတုၤ တဆီတုၤဘၣ်တဆီတုၤန့ၣ်န့ၣ် ကဲထီၣ်ဝဲဒၣ်တၢ်လီၤမဲာ်ဆှး တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ပသ့ၣ်ညါဘၣ်လၢ သမ္မတ ဦးထင်ကျော် ဝဲန့ၣ် နိးထွဲထီၣ်က့ၤဝဲဒၣ်သးလၢ သမ္မတအလီၢ် ချက်ချင်း န့ၣ်လီၤ. ဒီး ဘၣ်မနုၤအဃိလဲၣ် ဒေါ်အောင်ဆန်းစုကြည် စးထီၣ်လၢ NLD ထီၣ်ပၢတၢ်န့ၣ်န့ၣ် ဒ်အဝဲမ့ၢ်ဝဲဒၣ် နိုင်ငံတော်အတိုင်ပင်ခံပုဂ္ဂိုလ် တဂၤန့ၣ်န့ၣ် အဝဲဂုာ်ဟုဝဲဒၣ်တၢ်စိတၢ်ကမီၤပှဲၤတုာ် ပၢဆူၣ်ပၢစိးအံၤဒၣ်လၢ တၢ်စိတၢ်ကမီၤ သမ္မတတဂၤ ဒ်သမ္မတအသိးနာ်ဂ့ၤန့ၣ် တန့ၢ်မၤဝဲဒၣ်တၢ်ခွဲးတၢ်ယာ်နီတမံၤဘၣ်. ဒေါ်အောင်ဆန်းစုကြည် မၤတၢ်ထဲတဂၤဃီဒီးဝံၤ ခဲလၢာ်အဃိသတးန့ၣ်န့ၣ် ဒ်အဝဲမ့ၢ်ဝဲဒၣ်သမ္မတတဂၤအသိးဒီး ပမ့ၢ်ဘၣ်တဲဒီး အဝဲအိၣ်မံဂဲၤဆၢထၢၣ်အီၤဒီးန့ၢ်လါလဲဒီးဝံၤဖဲန့ၣ်န့ၣ် ကဲထီၣ်တၢ်လီၤမဲာ်ဆှးအဃိသတးန့ၣ် ဒီးတၢ်ဂ့ၢ်ပၢထီၣ်ပၠးလၢဟီၣ်ခိၣ်ဒီတဘ့ၣ်လၢတၢ်လီၤမဲာ်ဆှးဖးဒိၣ် တၢ်လီၤမဲာ်ဆှးဟီၣ်စး လၢတၢ်ကဘၣ်ဖီၣ်တုၤဒၣ်လဲာ်လၢတၢ်ကဘၣ် ထံကီၢ်ခိၣ်နၢ်ဖးဒိၣ်သ့ၣ်တဖၣ်မ့ၢ်လဲၤလၢထံဂုၤကီၢ်ဂၤန့ၣ်န့ၣ် တၢ်ကထုးထီၣ်ဝဲဒၣ်ဖးဝဲဒၣ်သ့ၣ်တဖၣ်လၢတၢ်ကဘၣ်ဖီၣ် မ့ၢ်လဲၤလၢပုဂ္ဂိုလ်ရေး မ့ၢ်လဲၤလၢအမိသားစု ဟးပၠီၣ်ဟးဒိးန့ၣ် န့ၣ် တၢ်ကဖီၣ်လီၤ. အဃိသတးန့ၣ်န့ၣ် လၢသမ္မတ ဦးထင်ကျော် အဂီၢ်စ့ၢ်ကီးန့ၣ် မ့ၢ်ဒၣ်တၢ်လီၤမဲာ်ဆှးဟီၣ်စးအဃိသတးန့ၣ် အဝဲနိးထွဲထီၣ်ဝဲဒၣ်လၢသမ္မတအလီၢ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်ဒ်န့ၣ်လီၤ. ဒီးအဃိသတးန့ၣ်န့ၣ် လၢမုၢ်တဂီၤညါအံၤန့ၣ်န့ၣ် ပဒုးသ့ၣ်ညါဘၣ်ဝဲဒၣ်ပဒီပုၢ်ဒီဝဲၢ်လၢဒိကနၣ်ဘၣ်ဝဲဒၣ်တၢ်ကစီၣ်ဝဲ ကိးဒံနီၢ်ဂၤဒဲး, ဒီးတၢ်ကစီၣ်လၢပဒုးသ့ၣ်ညါန့ၣ် မ့ၢ်တၢ်ကစီၣ်လၢအမ့ၢ်အတီလီၤ. အဃိသတးန့ၣ်န့ၣ် က့ၤဆိကမိၣ်ပဲာ်ထံနီၤဖးအံၤကိးဂၤဒဲး NLD ထီၣ်ပၢတၢ်တနံၣ်ခံနံၣ်တီၢ်ပူၤဒီးသမ္မတသ့ၣ်တဖၣ် သမ္မတလၢအထီၣ်ပၢတၢ် ဦးထင်ကျော် ထီၣ်ပၢတၢ်အံၤ အတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် လိၤကျိၤလိၤကျဲအိၣ်ဆံးလၢဆံးလီၤန့ၣ်န့ၣ် ဝဲန့ၣ်သိသးပဲာ်ထံနီၤဖးသကိးအံၤကိးဂၤဒဲး, ဝဲန့ၣ်သုကထံၣ်ဖျါရှဲရှဲပျီပျီကိးဒံနီၢ်ဂၤဒဲးလီၤ. ဘၣ်မနုၤအဃိလဲၣ် တၢ်ကစီၣ်လၢမုၢ်တဂီၤညါအံၤ ပဒုးသ့ၣ်ညါသုမ့ၢ်ပှဲၤလီၤ. ဒီးသးခုစံးဘျုးဘၣ်ဒီပုၢ်ဝဲၢ် ကိးဒံနီၢ်ဂၤဒဲး လၢဒိကနၣ်ဘၣ်ဝဲဒၣ်ယတၢ်ကစီၣ်လၢမုၢ်တဂီၤညါန့ၣ်လီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံကိးဂၤဒဲးန့ၣ်မ့ၢ် ယၤမ့ၢ်စီၤမီထူစ့ဒိၣ် တၢ်ဆၢဂ့ၤသုလၢမုၢ်တဂီၤညါန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး.